စံးဝဲဒၣ်တဘျီ, စီၤပၤအိၣ်တဂၤနီၤ, ကဲဝဲဒၣ်ပှၤတဂၤလၢအခိၣ်နူာ်လံၣ်မးဂ့ၤမး, ဒီးစီၤပၤတဂၤအံၤန့ၣ်အိၣ်ဒၣ်ဒီးအဖိမုၣ်သးဘိတဂၤန့ၣ်လီၤနီၤ. ဒီးအဖိမုၣ်သးဘိတဂၤအံၤဒိၣ်ဒၣ်ဂ့ၤစ့ၢ်ကီးန့ၣ်လီၤ. ဒီးပှၤသဝီဖိအါဒံအါဂၤန့ၣ်နီၤ, ပျံၤဘၣ်ဝဲဒၣ်စီၤပၤတဂၤအံၤဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, ခီဖျိလၢအကဲဝဲဒၣ်စီၤပၤအဃိန့ၣ်, အမ့ၢ်ဟ့ၣ်လီၤဝဲဒၣ်တၢ်ကလုၢ်တမံၤတမံၤန့ၣ်, ပှၤသဝီဖိကိးဂၤဒဲးကဘၣ်ဒိကနၣ်ဝဲဒၣ်အကလုၢ်န့ၣ်လီၤ. ဒီးတကးဒံးဘၣ်, ပျဲတုၤစီၤပၤန့ၣ်မ့ၢ်ထံၣ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် အကျီၢ်ပနၢ်မ့ၢ်ဂ့ၤန့ၣ်, အဝဲကလူၤဃုဝဲဒၣ် ပှၤသဝီဖိသ့ၣ်တဖၣ်န့ၣ် အတၢ်ကမူၤကမၣ်ဒီး ကသ့ဝဲဒၣ်အကျီၢ်ပနၢ်သ့ၣ်တဖၣ်န့ၣ်ခဲလၢာ်န့ၣ်လီၤနီၤ. ဘၣ်တနံၤ, စီၤပၤလဲၤဟးလိာ်ကွဲဝဲဒၣ်လၢသဝီပူၤဒီး, အဝဲထံၣ်ဝဲဒၣ်လၢပှၤသဝီဖိတဂၤ အကျီၢ်ယဲၢ်ဒုဃုဒုဒီး, ကျီၢ်သ့ၣ်တဖၣ်အံၤကဲဝဲဒၣ်ကျီၢ်လၢအဒိၣ်ထီဒီးဂ့ၤမးန့ၣ်လီၤနီၤ. ဒီးဖဲန့ၣ်စီၤပၤန့ၣ် သးလီဝဲဒၣ်အကျီၢ်သ့ၣ်တဖၣ်အံၤဒီး, အဝဲကူၣ်ထီၣ်ဝဲဒၣ်န့ၣ်လီၤနီၤ. ဒီးဖဲန့ၣ်အဝဲတဲဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်လၢ, ပျဲၢ်ဘီၣ်သ့ၣ်ဧၢ, ခဲကဲလၢသဝီခိၣ်ထီၣ်, ယလဲၤဟးလိာ်ကွဲဒီးယထံၣ်ဝဲဒၣ်ပှၤသဝီဖိအိၣ်တဂၤ, အကျီၢ်အိၣ်ဝဲဒၣ်ယဲၢ်ဒုန့ၣ်လီၤ. ဒီးအကျီၢ်သ့ၣ်တဖၣ်န့ၣ် အဂ့ၤဒီးယအဲၣ်ဒိးန့ၢ်ဒီးယသးလီန့ၣ်လီၤ. အဃိန့ၣ်နသုလဲၤဃုတၢ်ကမၣ်ဒံး, ဝံၤဘျီန့ၣ်နသုဟဲက့ၤကၠီၤဝဲဒၣ်ကျီၢ်သ့ၣ်တဖၣ်န့ၣ်လဲၤကၠီန့ၣ်လီၤနီၤ. ဒီးခီဖျိလၢစီၤပၤန့ၣ်မၤဝဲဒၣ်ယဲအံၤအဃိန့ၣ်နီၤ, လၢအနူၢ်ပူၤန့ၣ် အကျီၢ်သ့ၣ်တဖၣ်န့ၣ်အိၣ်ဝဲဒၣ်ဒီဒူၣ်ဒီထၢဒီးအပျဲၢ်သ့ၣ်တဖၣ်န့ၣ် ကွၢ်ထွဲဝဲဒၣ်တကဲလၢၤဘၣ်န့ၣ်လီၤနီၤ. လၢတၢ်န့ၣ်အဃိ, အဝဲလိၣ်ဘၣ်ဝဲဒၣ်ပှၤကွၢ်ကျီၢ်ဖိတဂၤန့ၣ်လီၤ. ဒီးဖဲန့ၣ်အဝဲကၠီၣ်ညၣ်လီၤဝဲဒၣ်န့ၣ်လီၤ. ဒီးတဲဝဲဒၣ်လၢ ပှၤတဂၤလၢ်လၢ်လၢမ့ၢ်ဟဲမၤတၢ်ဒီးယၤလၢယနူၢ်ပူၤဒီး မ့ၢ်ဟဲကွၢ်ထွဲဝဲဒၣ်ယကျီၢ်သ့ၣ်တဖၣ်အံၤန့ၣ်, မ့ၢ်ပှဲၤထီၣ်ဝဲဒၣ်တနံၣ်န့ၣ်, ယကဟ့ၣ်လီၤယဖိမုၣ်ဒီး ယတၢ်ထူးတၢ်တီၤသ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ်ပှၤအါဒံအါဂၤနၢ်ဟူဝဲဒၣ်ဒီး တအဲၣ်ဒိးလဲၤမၤဘၣ်နီၤ. ဘၣ်မနုၤဃိလဲၣ်န့ၣ်, အဝဲသ့ၣ်သ့ၣ်ညါဝဲဒၣ်လၢစီၤပၤတဂၤအံၤကဲဝဲဒၣ်ပှၤတဂၤလၢ မၤနၢၤအီၣ်ပှၤကညီဆူၣ်, ကဲဝဲဒၣ်စီၤပၤတဂၤလၢတတီတလိၤဒီး အတၢ်စံးတၢ်ကတိၤဒီးအတၢ်အၢၣ်လီၤသ့ၣ်တဖၣ်န့ၣ်ဘၣ်. အဃိန့ၣ်ပှၤသဝီဖိသ့ၣ်တဖၣ်န့ၣ် တကနၣ်ဃုာ်ဝဲဒၣ်ဘၣ်နီၤ. ဒီးစီၤပၤအတၢ်စံးတၢ်ကတိၤသ့ၣ်တဖၣ်အံၤ ဟူထီၣ်သါလီၤဝဲဒၣ်လၢဖိၣ်ဃဲအနၢ်ကုပူၤဒီး ပျဲတုၤဖိၣ်ဃဲန့ၣ်နၢ်ဟူဝဲဒၣ်ယဲန့ၣ်ထံဃီန့ၣ်နီၤ, ဖိၣ်ဃဲန့ၣ် ဆိကမိၣ်ထီၣ်တၢ်လံ, ဒီးကူၣ်ထီၣ်တၢ်န့ၣ်လီၤ. ဟ့, စီၤပၤတဂၤအံၤတဘျီညါအံၤ လိၣ်ဘၣ်ဝဲဒၣ်လၢပှၤကွၢ်ကျီၢ်ဖိဧါ, မၤထံၣ်မၤထံၣ်, ယကလဲၤကွၢ်န့ၢ်ကျီၢ်ထံၣ်, မၤဒ်ဧါ. ဒီးဖဲန့ၣ် ဖိၣ်ဃဲန့ၣ် အဝဲလဲၤဝဲဒၣ်လၢစီၤပၤအနူၢ်ခိၣ်ထီၣ်န့ၣ်လီၤနီၤ. ဒီးဖဲန့ၣ်လဲၤတိလိာ်သးဒီးစီၤပၤအပျဲၢ်ဒီး စီၤပၤအပျဲၢ်ထံၣ်အီၤဒီးစံးဝဲ, ဖိၣ်ဃဲ, နကလဲၤဖဲလဲၣ်နၤ. ဒီးဖိၣ်ဃဲန့ၣ်တဲအီၤ, အီ, ဒီးခဲအံၤ စီၤပၤလိၣ်ဘၣ်ဝဲဒၣ်ကွၢ်ကျီၢ်ဖိတမ့ၢ်ဧါ. ဒီးပျဲၢ်ဘီၣ်သ့ၣ်တဖၣ်န့ၣ်တဲဝဲဒၣ် မ့ၢ်ဝဲ, ပှၤဝဲပအိၣ်ဒီးစီၤပၤမၤတပ့ၢ်လၢၤဘၣ်. ပမၤတၢ်တဘျုးနံၣ်လၢတဟ့ၣ်ပှၤစ့လါဒီး, ခဲကဲအကျီၢ်သ့ၣ်တဖၣ်န့ၣ် အါထီၣ်အါထီၣ်ကွ့ၢ်ကွ့ၢ်န့ၣ်လီၤ. သနာ်က့ မတဂၤမးတအဲၣ်ဒိးဟဲကဲန့ၢ်အပျဲၢ်ဒီးဟဲကွၢ်န့ၢ်အကျီၢ်ဘၣ်နီၤ. ဒီးဖဲန့ၣ်ဖိၣ်ဃဲတဲအီၤလၢ တလိၣ်ကိၢ်တဂ့ၤ, က့ၤတဲနစီၤပၤန့ၣ်, ခဲကဲယ ready လံလၢယကကဲန့ၢ်ဝဲဒၣ်နပျဲၢ်ဒီးယကကွၢ်ထွဲန့ၢ်နကျီၢ်သ့ၣ်တဖၣ်ခဲလၢာ်န့ၣ်လီၤနီၤ. ဒီးဖဲန့ၣ်အပျဲၢ်ဘီၣ်သ့ၣ်တဖၣ်န့ၣ်က့ၤဝဲဒၣ်လၢစီၤပၤအအိၣ်ဒီး ပျဲတုၤစီၤပၤဟဲထံၣ်လိာ်သးဒီးဖိၣ်ဃဲထံဃီန့ၣ်, စံးဝဲဒၣ်ဖိၣ်ဃဲ, နတဲဒၣ်အံၤနီၢ်ကီၢ်ယဲဧါ, နကဘၣ်အိၣ်ဒီးယၤတုၤတနံၣ်နီၤ, မ့ၢ်တတုၤဘၣ်ဒီးယကမၤသံနၤနသ့ၣ်ညါ. ဖဲန့ၣ်ဖိၣ်ဃဲန့ၣ်ကွၢ်ထီၣ်ဝဲဒၣ်စီၤပၤအမဲာ်ဒီးတဲဝဲဒၣ်, လိာ်ကိးဝဲလၢစီၤပၤ, တနံၣ်န့ၣ်တဲတဂ့ၤ, ယအိၣ်ဒီးနၤတစိၤသးမးယအိၣ်ကဲဒံးနီၤ. ဒီးဖဲန့ၣ်စီၤပၤန့ၣ်ဆိကမိၣ်ဝဲသးပူၤမၤကွၢ်ဒ်ဧါနီၤ. ဖဲန့ၣ်ဝံၤ လၢခံတနံၤ, ဖိၣ်ဃဲန့ၣ်ဟဲစးထီၣ်ကွၢ်န့ၢ်ဝဲဒၣ်ကျီၢ်န့ၣ်လီၤနီၤ. ဒီးဖိၣ်ဃဲန့ၣ်ဟဲကွၢ်ကျီၢ်န့ၣ် တမ့ၢ်ထဲအကွၢ်ကျီၢ်တခါဘၣ်နီၤ, အဝဲဆိကမိၣ်ထီၣ်ထီဘိန့ၣ်လီၤ. ဒီးကဘၣ်မၤဒ်လဲၣ်, ဒ်သိးပှၤသဝီဖိလၢစီၤပၤလဲၤမၤနၢၤအီၣ်ဝဲဒၣ်သ့ၣ်တဖၣ်အံၤ, ကက့ၤန့ၢ်ကဒါအံၤဝဲဒၣ်ကျီၢ်, မ့တမ့ၢ်ဘၣ်တခီ, အကဘၣ်ကူၣ်ထီၣ်တၢ်တမံၤမံၤန့ၣ်လီၤနီၤ. ဒီးဖဲန့ၣ်တတၢတနံၤဒီး, အဝဲကွၢ်ကျီၢ်ဒီးလဲၤသးဂ့ၤဂ့ၤဘၣ်ဘၣ်န့ၣ်လီၤ. ပျဲတုၤတၢ်ဆၢကတီၢ်ဘၣ်ဒီး, စီၤပၤန့ၣ်မၢဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဆှၢန့ၢ်ဝဲဒၣ် ဖိၣ်ဃဲမ့ၤဒီး, ဖိၣ်ဃဲန့ၣ်ကွၢ်လီၤဝဲဒၣ်အမ့ၤဒီး ကသူထံန့ၣ် ဖိၣ်ဃဲန့ၣ်ဆိကမိၣ်လၢသးပူၤ, စီၤပၤတဂၤအံၤဖးက့န့ၣ်ညါနီၤ, ယဟဲမၤတၢ်ဒီတနံၤကျၢၤ ဒုးအီၣ်ယၤမ့ၤဒီးထံလၢ်နီၤ. ဘၣ်မနုၤဃိလဲၣ်န့ၣ်, စီၤပၤန့ၣ်တဆှၢန့ၢ်ဝဲဒၣ်ကသူထံဘၣ်နီၤ, ကဲဝဲဒၣ်ထံတခွးဒီးမ့ၤတခွးန့ၣ်လီၤ. ဒီးဖဲန့ၣ်ဖိၣ်ဃဲန့ၣ်ပှံၢ်ထီၣ်ဝဲဒၣ်နီၤ. ဒီးလၢခံန့ၣ်န့ၣ်, ဖိၣ်ဃဲန့ၣ်ဟဲကွၢ်ကျီၢ်ဒီးလံ. ဒီးဘျီညါအံၤဖိၣ်ဃဲန့ၣ်ဟဲကၠီၤအီကစၢ်မ့ၤလီၤနၤဧၢနီၤ. သနာ်က့တၢ်လၢအဂုၤအဂၤန့ၣ် ဟဲကၠီၤတၢ်နီတမံၤဘၣ်. ဟဲကၠီၤဝဲဒၣ်မ့ၤတခါလီၤ. ဝံၤဘျီန့ၣ်တဲဝဲဒၣ်စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်လၢ, တနံၤညါအံၤ, နသုတလိၣ်ဟဲဆှၢန့ၢ်အမ့ၤဘၣ်. က့ၤတဲစီၤပၤန့ၣ်နဝၤ, ယဟဲကၠီၤဝဲဒၣ်မ့ၤလၢယကစၢ်အကိတဲန့ၣ်လီၤ. ဒီးဖဲန့ၣ်, လၢမုၢ်ဆါခါ, တချုးလၢဖိၣ်ဃဲအီၣ်ဝဲဒၣ်မ့ၤဒံးဘၣ်အခါန့ၣ်နီၤ, အဝဲတီၢ်သံဝဲဒၣ်စီၤပၤအကျီၢ်တဒုန့ၣ်လီၤနီၤ. ဒီးဖဲန့ၣ်အဝဲကၢ်ဃ့ဝဲဒၣ်ညၣ်သ့ၣ်တဖၣ်န့ၣ်ဒီး လၢပိၢ်သ့ၣ်တဖၣ်န့ၣ်ဒုးလဲၤဟ့ၣ်ခူသူၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢ တဲပၠးပှၤနီတဂၤတဂ့ၤနီၤ, ခဲခဲအံၤန့ၣ်စီၤပၤမ့ၢ်သ့ၣ်ညါဒီး တမ့ၢ်ထဲယၤတဂၤဘၣ်, နသုစ့ၢ်ကီးကဘျးခဲလၢာ်န့ၣ်လီၤနီၤ. ဖိၣ်ဃဲန့ၣ်ခိၣ်နူာ်လံမးဂ့ၤမးနီၤ. ဒီးလၢဟါလီၤခီ စီၤပၤန့ၣ်အဲၣ်ဒိးသ့ၣ်ညါဝဲဒၣ်န့ၣ်လီၤနီၤ. တနံၤညါအံၤဘၣ်မနုၤဃိဖိၣ်ဃဲန့ၣ် တမၢယဟဲဆှၢန့ၢ်အီၤမ့ၤဘၣ်လဲၣ်နီၤ. အဃိန့ၣ် အဝဲဟဲဝဲဒၣ်လၢဖိၣ်ဃဲအိၣ်ဒီး ဟဲတိလိာ်သးဒီးဖိၣ်ဃဲဝံၤလီၤန့ၣ်နီၤ, စံးဝဲဒၣ်ဖိၣ်ဃဲလၢ မၤသးဒ်လဲၣ်နတၢ်အံၤတနံၤညါအံၤ, ကွၢ်ကျီၢ် okay ယဲဧါနီၤ. ဒီးဖဲန့ၣ်ဖိၣ်ဃဲန့ၣ်ကွၢ်ဒီးမဲာ်ဒီးတဲအီၤ စီၤပၤဧၢ, တနံၤညါအံၤကွၢ်ကျီၢ်, ယအီၣ်မ့ၤအီထံဝံၤမးနီၤ, တလိၣ်ကိၢ်တၢ်လၢယဂီၢ်တဂ့ၤ. ဒီးဖဲန့ၣ်စီၤပၤန့ၣ်လူၤနာ်ဝဲဒၣ်အကျီၢ်သ့ၣ်တဖၣ်န့ၣ် တဒုဝံၤတဒုဒီးအကျီၢ်န့ၣ်လီၤမၢ်တဒုနၤဧၢနီၤ. ဒီးဖိၣ်ဃဲန့ၣ်ကၠီထံသးလံ, ဒီးယဆိကမိၣ်သးလၢစီၤပၤဒီးနကျီၢ်အါတဘၢဘၢဒီးနတိၢ်န့ၣ်ကန့ၢ်ယၤ, လီၢ်ခၢးဝဲနနာ်နီၢ်ကိးမုၢ်နံၤဒဲးလီၤမၢ်. ဖိၣ်ဃဲန့ၣ်တသ့ၣ်ညါဘၣ်ကဘၣ်မၤဒ်လဲၣ်နီၤ. ဒီးစီၤပၤန့ၣ်ဟဲဝဲဒၣ်လၢဖိၣ်ဃဲအိၣ်ဒီးစံးအီၤ, ဖိၣ်ဃဲ, တနံၤညါအံၤနကွၢ်ကျီၢ်ကျီၢ်လီၤမၢ်တဒုမၢ်. ဒီးဖိၣ်ဃဲန့ၣ်ဝးခိၣ်ဝးခံဒီးဖိၣ်ဃဲတဲမ့ၢ်အီၤစီၤပၤ, ဒီးမ့ၢ်ဝဲလဲၣ်, ဒီးစးထီၣ်လၢယဟဲဂီၤခီဒီး ယထံၣ်ကျီၢ်အိၣ်ဒုပှဲၤအံၤဒီး ခဲခဲအိၣ်ဝဲဒၣ်ဒုပှဲၤအံၤလီၤမၢ်. စီၤပၤတဲအီၤတမ့ၢ်ဘၣ်တမ့ၢ်ဘၣ်ဖိၣ်ဃဲ, မနၤဂ့ၤယနာ်ဝဲဒၣ်ယကျီၢ်န့ၣ် အဒုန့ၣ်တပှဲၤပှဲၤတကးဘၣ်, လီၤမၢ်တဒု, နတၢ်အံၤဒုနကဘၣ်လဲၤဃုလၢဘၣ်န့ၣ်လီၤနီၤ. ဖဲန့ၣ်ဖိၣ်ဃဲန့ၣ်ကၠီထံသးလံ, ဒီးဖိၣ်ဃဲန့ၣ်တဲအီၤစီၤပၤ, တလိၣ်ကိၢ်တဂ့ၤ, လၢခံတနံၤယခိးကွၢ်နၤမးဒံး, မ့ၢ်ပှၤဟဲအီၣ်ဟုၣ်ဝဲဒၣ်ဝဲ, မ့တမ့ၢ်ဘၣ်တခီ, ကျီၢ်ဟးထီၣ်လၢကရၢၢ်ပူၤဒုးမ့ၢ်ဝဲလဲၣ်နၤ, ဒီးကရၢၢ်ဒီးပှၤဂဲၤတံၢ်တ့ၢ်တဘၢဘၢအံၤဒုး နဆိကမိၣ်ယၤဒံး, ဟးထီၣ်ဝဲဒၣ်ကသ့ယါလဲၣ်မ့ၢ်ယၤစီၤပၤ. ဒီးဖဲန့ၣ်စီၤပၤန့ၣ် တဆိကမိၣ်ဆိကမးတၢ်နီတမံၤဘၣ်နီၤ, တဲဝဲဒၣ်ဖိၣ်ဃဲဖိၣ်ဃဲ, မ့ၢ်ယၤန့ၣ်နမၤယဲအံၤ, ဒီးတဘျီညါလၢပသဝီပူၤန့ၣ် ယနၢ်ဟူဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ်တဲဝဲဒၣ်လၢ ထွံၣ်မံၤသ့ၣ်တဖၣ်န့ၣ်အါယံၤ, ဒီးဘၣ်သ့ၣ်သ့ၣ်ထွံၣ်မံၤသ့ၣ်တဖၣ်န့ၣ်ကဟဲအီၣ်ဟုၣ်န့ၣ်လီၤနီၤ. ဒီးဖဲန့ၣ်ဘၣ်န့ၢ်ဝဲဒၣ်လၢဖိၣ်ဃဲတီၤလံနၤဧၢ, ဒီးဖိၣ်ဃဲန့ၣ်တဲဝဲဒၣ်စီၤပၤ, အၢမ့ၢ်မ့ၢ်, မၤဟါကုာ်ယနၢ်ဟူဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ်တဲဝဲဒၣ်လၢ ထွံၣ်မံၤဟဲဝီၢ်လီၤလၢသဝီပူၤတစးဘၣ်, ဘၣ်သ့ၣ်သ့ၣ်တနံၤညါအံၤ ယကွၢ်ထွဲ တၢ်တချုးတၢ်လီၢ်ခံဘၣ် မ့တမ့ၢ်တခီ ဖဲယအီၣ်မ့ၤဆၢကတီၢ်န့ၣ် ထွံၣ်မံၤကဘၣ်ဟဲအီၣ်ဟုၣ်တီတီနီၤ. ပှၤတဘျီညါအံၤ ဖိၣ်ဃဲန့ၣ်ဘၣ်န့ၢ်ဝဲဒၣ်လၢတီၤထံဃီန့ၣ်နီၤ, တဲဝဲဒၣ်စီၤပၤ လိၣ်ကိၢ်ရ့စီၤပၤဧၢ, တလိၣ်ကိၢ်ရ့, နက့ၤအီၤ, လၢဂီၤန့ၣ်ထွံၣ်မံၤတဒူၣ်ယကဆီကွၢ်ယၤမးဒံး, မ့ၢ်ဟဲန့ၣ် ယကတီၢ်သံနီၤ. ဒီးဖဲန့ၣ်စီၤပၤန့ၣ်ကျဲးကျးလီၤအခိၣ်ဒီး okay ဖိၣ်ဃဲ နမၤလၢအဂ့ၤကတၢၢ်နီၤ, ယနာ်အီၣ်နၤအီၤ. ဝံၤဘျီန့ၣ်စီၤပၤန့ၣ်က့ၤဝဲနုာ်လီၤဝဲဒၣ်လၢအနူၢ်ပူၤန့ၣ်လီၤနီၤ. ဒီးမ့ၢ်ဖဲလၢဖိၣ်ဃဲဒ်ဆိကမိၣ်ဒၣ်ဒီး ထွံၣ်မံၤထွံၣ်မၤဝဲလဲၣ်နီၤ, နကျီၢ်ဟးမၢ်န့ၣ် ပှၤတဂၤလၢအီၣ်နကျီၢ်န့ၣ်ယၤန့ၣ်လဲၣ်နီၤ. ဒီးဖဲန့ၣ်ဖိၣ်ဃဲန့ၣ် ပျဲတုၤတၢ်ဆၢကတီၢ်ဘၣ်ဒီး ဝဲက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးလၢခံတနံၤ ဝဲတဲဝဲဒၣ်စီၤပၤအပျဲၢ်သ့ၣ်တဖၣ်န့ၣ်လၢ က့ၤတဲစီၤပၤနီၤ, တနံၤညါအံၤန့ၣ် တလိၣ်ဟဲဆှၢန့ၢ်ယၤမ့ၤဘၣ်, ယကစၢ်ဟဲကၠီအီၣ်မ့ၤလီၤနီၤ. ဒီးဖဲန့ၣ် ဖိၣ်ဃဲန့ၣ်မၤသံဝဲဒၣ်စီၤပၤအကျီၢ်လၢသီတဒုကဒီးလံနီၤ. ဒီးတဘျီညါအံၤ စီၤပၤန့ၣ်ဟဲနာ်ဝဲဒၣ်ကျီၢ်ဒီးကျီၢ်ဒီး လီၤမၢ်ဒီးလၢသီတဒုလီၤလံနၤဧၢ. ဒီးစီၤပၤန့ၣ်စးထီၣ်ပှံၢ်ထီၣ်ဒၣ်လံနၤနီၤ, စးထီၣ်ဖိၣ်ဃဲ, ဒီးတနံၤညါအံၤ ကျီၢ်လီၤမၢ်ဒီးလၢသီတဒုဒီးလံမၢ်. ဒီးဖဲန့ၣ်ဖိၣ်ဃဲန့ၣ်တဲ မ့ၢ်အီၤစီၤပၤ, အ့ဟ့နၤ, မ့ၢ်ထွံၣ်မံၤတဒူၣ်ဟဲအီၣ်ဟုၣ်တၢ်ဆံးလဲၣ်. ယဆၢထၢၣ်အိၣ်ဖဲဒီး ယကွၢ်တၢ်ဒီတနံၤကျၢၤ ယတထံၣ်ထွံၣ်မံၤနီတဒုဘၣ်နီၤ. စီၤပၤန့ၣ်တဲဝဲဖိၣ်ဃဲ တမ့ၢ်ဘၣ် တမ့ၢ်ဘၣ်, နတၢ်အံၤဒ်တမ့ၢ်လၢၤဘၣ်. ကျီၢ်ကဟးမၢ်တဒ်ဒုတနံၤဒုယဲၢ်ဒုတပ့ၢ်လၢၤဘၣ်နီၤ. အနီၢ်ကီၢ်န့ၣ် စီၤပၤတသ့ၣ်ညါဝဲဒၣ်ဘၣ်နီၤ. လၢဖိၣ်ဃဲန့ၣ်မၤသံဝဲဒၣ်ကျီၢ်ဝံၤ ဟ့ၣ်လီၤအံၤဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် လဲၤဆါဒီးန့ၢ်ကျိၣ်န့ၢ်စ့ဒီး ဟဲက့ၤမၤစၢၤဟံၣ်ဖိဃီဖိ ဟဲက့ၤလုၢ်အီၣ်ဝဲဒၣ် အဟံၣ်ဖိဃီဖိသ့ၣ်တဖၣ်န့ၣ် အသးသမူန့ၣ်လီၤနီၤ. ဒီးဖဲန့ၣ်စီၤပၤန့ၣ် တၢ်ကူၣ်ထီၣ်လံနၤဧၢနီၤ, ဒီးတနာ်ဝဲဒၣ်ဖိၣ်ဃဲအါလၢၤဘၣ်နီၤ. ဆိကမိၣ်လၢသးပူၤ ပှၤတဂၤအံၤဒ်တမ့ၢ်ဘၣ်, ယမၢနကွၢ်ကျီၢ်ဒီး ထွံၣ်မံၤမ့ၢ်ဟဲဒ်ကြၢးလၢနကဘၣ်ထံၣ်, နတဲလၢနဆၢထၢၣ်ကွၢ်ဒီနံၤဒီးယတနာ်အီၤနၤဘၣ်. ဒီးလၢခံတနံၤစီၤပၤန့ၣ် ဆိကမိၣ်လၢကဟဲဆီကွၢ်ဝဲဒၣ်န့ၣ်လီၤနီၤ. ဒီးမ့မ့ၢ်လၢဖိၣ်ဃဲဒီး တဲဝဲဒၣ်စီၤပၤလိာ်ကိၢ်လီၤတဂ့ၤ, လၢဂီၤန့ၣ် ယကလူၤစၢ်ကွၢ်တၢ်လၢကရၢၢ်ပူၤဒီနံၤန့ၣ်ဝံၤလီၤ. ဒီးဖဲန့ၣ်စီၤပၤတဲဝဲဒၣ် okay မ့ၢ်န့ၣ်န့ၣ်ဂ့ၤလံ, မၤလၢအဂ့ၤကတၢၢ်နီၤ, ယကျီၢ်လီၤမၢ်ခံဒုလံဧါ, မ့ၢ်လီၤမၢ်သၢဒုဒုဒီး ယကပာ်နပျိနီၤ အဝဲတဲဝဲဒၣ်ဖိၣ်ဃဲန့ၣ်. ဒီးဖိၣ်ဃဲတဲအီၤ တလိၣ်ကိၢ်တဂ့ၤ စီၤပၤတလိၣ်ကိၢ်တဂ့ၤ, ယကမၤဝဲဒၣ်ယမူယဒါလၢလၢပှဲၤပှဲၤန့ၣ်လီၤနီၤ. ဒီးဖဲန့ၣ်စီၤပၤန့ၣ်က့ၤဝဲဒၣ်န့ၣ်လီၤ. လၢခံတဝီၤ ဖိၣ်ဃဲန့ၣ်သ့ၣ်ညါဝဲဒၣ်စီၤပၤတၢ်ကူၣ်နၤဧၢနီၤ, ဒီးဆိကမိၣ်ဒၣ်ကဘၣ်မၤယါလဲၣ်နီၤ. ဖဲန့ၣ်ဖိၣ်ဃဲန့ၣ်မၤသံဝဲဒၣ်စီၤပၤအကျီၢ်လၢသီတဒုကဒီးန့ၣ်လီၤ. ဝံၤဘျီန့ၣ် အမိၢ်ပှၢ်ဒီတဒုကျၢၤန့ၣ်နီၤ အဝဲဒိးလီၤဝဲဒၣ်အံၤဝံၤ, ဟ့ၣ်လီၤဝဲဒၣ်ပှၤသဝီဖိသ့ၣ်တဖၣ်န့ၣ်နီၤ, မၢဝဲဒၣ်ပှၤသဝီဖိသ့ၣ်တဖၣ်န့ၣ်က့ၤကၠီၤဝဲဒၣ်န့ၣ်လီၤ. ဝံၤဘျီန့ၣ် အဝဲပာ်အူထီၣ်ဝဲဒၣ်အမဲာ်တဘိလီၤနီၤ. ဒီးဖဲန့ၣ်အမဲာ်တဘိန့ၣ်န့ၣ် အဝဲလဲၤခူၣ်လီၤဝဲဒၣ်လၢဟီၣ်ခိၣ်လာ်လီၤ တီၢ်တ့ၢ်အဝဲဒၣ်ဃ့းဃ့းနီၤ. ဒ်သိးစီၤပၤမ့ၢ်ဟဲန့ၣ်နီၤ, အဝဲကတဲဝဲဒၣ်စီၤပၤလၢ အနီၢ်ကီၢ်န့ၣ် တမ့ၢ်ထွံၣ်မံၤသ့ၣ်တဖၣ်န့ၣ် ဟဲအ့ၣ်ဝဲဒၣ်နကျီၢ်ဘၣ်နီၤ. မ့မ့ၢ်တခီ ဟီၣ်ခိၣ်ယုၢ်ဝဲဒၣ်နကျီၢ်န့ၣ်လီၤနီၤ. ဖဲန့ၣ်အဝဲကူၣ်ထီၣ်ဝဲဒၣ်ဝံၤလံ. ပျဲတုၤတၢ်ဆၢကတီၢ်ဘၣ်ဒီး စီၤပၤန့ၣ်ဟဲလံနၤဧၢနီၤ. တဘျီညါအံၤ စီၤပၤန့ၣ်တမ့ၢ်ဟဲဝဲဒၣ်တဂၤဘၣ်, ဟဲဒီးပျဲၢ်ဘီၣ်ခံဂၤသၢဂၤန့ၣ်လီၤနီၤ. ပျဲတုၤဟဲတုၤဒီး ဖိၣ်ဃဲန့ၣ်နီၤ အဝဲဟးစိာ်သးလၢဆ့ၣ်နီၤအီၣ်မ့ၤဃိဒိၣ်န့ၣ်လီၤ. ဒီးစီၤပၤန့ၣ်နာ်ဝဲဒၣ်ကျီၢ်ဒူၣ်န့ၣ်ဒီး ဝဲကိးဝဲဒၣ်ဖိၣ်ဃဲဒီးလံနၤဧၢ, ဖိၣ်ဃဲ, ဒီးတနံၤညါနမၤယါလဲၣ်, ယကျီၢ်လီၤမၢ်လၢသီတဒုကဒီးလံနီၤ. ဒီးတဲဝဲဒၣ်မ့ၢ်အီၤ, အ့ တနံၤညါယတထံၣ်ထွံၣ်မံၤဟဲနီတဒုဒီး, နတၢ်အံၤဒုးဘၣ်လူၤကွၢ်တၢ်မၤဒံး. ဖဲန့ၣ်အဝဲဟးစိာ်သးလၢအကွၢ်လၢတၢ်ကပိာ်ကပၤလီၤ, အဝဲလဲၤအီၤဝဲဒၣ်လၢ ကျီၢ်မဲာ်တဘိလၢအဝဲခူၣ်လီၤဝဲဒၣ်ဃ့းဃ့းန့ၣ်နီၤ. ဒီးကိးကၠိဝဲဒၣ်စီၤပၤ စီၤပၤ မၤစၢၤယၤယ့ၣ် မၤစၢၤယၤယ့ၣ်နီၤ. လၢလၢအံၤ ဟီၣ်ခိၣ်ယုၢ်နကျီၢ် ဟီၣ်ခိၣ်ယုၢ်နကျီၢ်တဲဝဲ. ပျဲတုၤစီၤပၤလဲၤထံၣ်အီၤ စီၤပၤန့ၣ်ဖုးဘၣ်မၤသးဒီး, အ့ဟ့ နတၢ်အံၤမ့ၢ်ဝဲလဲၣ်. ဟီၣ်ခိၣ်ဒီးပနၢ်ဟူဝဲဒၣ်လၢအယုၢ်ပှၤကညီဒီး တဘျီညါအံၤ ဟီၣ်ခိၣ်ယုၢ်ဒီးလၢယကျီၢ်န့ၣ် မၤဒ်လဲၣ်နၤ. ဒီးဖဲန့ၣ်နီၤ ဖိၣ်ဃဲတဲဝဲဒၣ် စီၤပၤပျဲၢ်ဘီၣ်သ့ၣ်တဖၣ်န့ၣ်ဒီးယိသၢ, ဒီးဖဲအဝဲသ့ၣ်ယိဝံၤယိဝီၤအခါန့ၣ်နီၤ ကျီၢ်မဲာ်န့ၣ်ထီၣ်တဲာ်ဒီးအဝဲသ့ၣ်ဖျိးကွံာ်ဝဲဒၣ်တၢ်ကပၤန့ၣ်လီၤနီၤ. ဒီးဖဲန့ၣ်ဖိၣ်ဃဲန့ၣ် ကိးသူၣ်ထီၣ်ဝဲဒၣ်လၢကလုၢ်ဖးဒိၣ်ဒီးတဲဝဲဒၣ်, ဟီၣ်ခိၣ်ယုၢ်ကျီၢ် ဟီၣ်ခိၣ်ယုၢ်ကျီၢ်နီၤ. ဒီးမ့မ့ၢ်လၢစီၤပၤစ့ၢ်ကီးနာ်ဝဲဒၣ်ဖိၣ်ဃဲန့ၣ်လီၤနီၤ. ဒီးတဲဝဲဒၣ်ဖုတလါအံၤလီၤ, နတၢ်အံၤလၢယတၢ်အိၣ်မူပူၤတတၢတဘျီလၢယထံၣ်ဝဲဒၣ်ဟီၣ်ခိၣ်ယုၢ်ကျီၢ်န့ၣ်လီၤနီၤ. သနာ်က့ဖဲအံၤစီၤပၤန့ၣ်တသ့ၣ်ညါဝဲဒၣ်ဘၣ်နီၤ. အအံၤန့ၣ်ကဲဝဲဒၣ်ဖိၣ်ဃဲတၢ်ကူၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ဖိၣ်ဃဲန့ၣ်သ့ၣ်ညါဝဲဒၣ်လၢစီၤပၤန့ၣ်မၤနၢၤဝဲဒၣ်ပှၤသဝီဖိဒီး အဲၣ်ဒိးဝဲဒၣ်လၢ ကျီၢ်သ့ၣ်တဖၣ်အံၤန့ၣ် စီၤပၤန့ၣ်က့ၤဟ့ၣ်လီၤကဒါအံၤဝဲဒၣ်ဒီးပှၤသဝီဖိန့ၣ်လီၤနီၤ. ဒီးဖဲန့ၣ်စီၤပၤန့ၣ်စံးဖိၣ်ဃဲ, ဒီးနတၢ်မၤတခိၣ်အံၤဘၣ်မၤဒ်လဲၣ်. မ့ၢ်ယၤဒီးယတၢ်ဒဲးဘးအါတလၢဝဲ, ယဘုၣ်ကျီၢ်ဒီးဟီၣ်ခိၣ်ယုၢ်ပသ့ၣ်ဒီးယကျီၢ်တဘုၣ်ဘၣ်အံၤတပ့ၢ်လၢၤဘၣ် တပ့ၢ်လၢၤဘၣ်. မ့ၢ်ယုၢ်ဝဲဒၣ်တနံၤတဒုတနံၤတဒုဒီးယကျီၢ်သ့ၣ်တဖၣ်အံၤလီၤမၢ်လၢ ဒီးဖဲန့ၣ်ဖိၣ်ဃဲန့ၣ်တဲအီၤ တလိၣ်ကိၢ်ဒံးစီၤပၤ, ယကလဲၤဒွးန့ၢ်နၤလၢဖုသ့ၣ်ခူဆၢအအိၣ်ဒံး. ဒီးလၢခံတနံၤဖဲဖိၣ်ဃဲဟဲမၤတၢ်အခါန့ၣ်နီၤ, စီၤပၤန့ၣ်စံးဝဲဒၣ်ဖိၣ်ဃဲ, ဒီးနလဲၤဒွးန့ၢ်ယၤဒၣ်လၢဖုသ့ၣ်ခူဆၢအအိၣ်မၤသးယါလီၤ. ဖုသ့ၣ်ခူဆၢတဲဝဲဒၣ်ယါလဲၣ်နၤ နတဲပျးယၤဒံး. ဒီးဖဲန့ၣ်ဖိၣ်ဃဲန့ၣ်ကူၣ်ထီၣ်ဒီးလံနီၤ, တဲဝဲဒၣ်စီၤပၤ, နသ့ၣ်ညါယၤဘၣ်မနုၤဃိဟီၣ်ခိၣ်ဘၣ်ယုၢ်ဝဲဒၣ်နကျီၢ်လဲၣ်န့ၣ်, ခီဖျိလၢနလဲၤလံၣ်အီၣ်ဝဲဒၣ်ပှၤသဝီဖိအဃိန့ၣ်လီၤနီၤ. ဒီးစီၤပၤန့ၣ်တဲဝဲဒၣ်, ဒီးယလဲၤလံၣ်အီၣ်ပှၤသဝီဖိဝဲလဲၣ်. ဒီးနမ့ၢ်တလဲၤလံၣ်အီၣ်ပှၤသဝီဖိဘၣ်ဒီး ဟီၣ်ခိၣ်ကယုၢ်ဝဲဒၣ်နကျီၢ်ဝဲလဲၣ်နီၤ. ဖိၣ်ဃဲန့ၣ်က့ၤတဲဆၢကဒါအီၤန့ၣ်လီၤ. ခဲကနံၣ်န့ၣ် ဖုသ့ၣ်ခူဆၢန့ၣ်တဲဝဲဒၣ်လၢ နတၢ်ဒဲးဘးအါတလၢ, ဒီးကျီၢ်သ့ၣ်တဖၣ်အံၤမ့ၢ်သ့န့ၣ်, နကဘၣ်က့ၤဟ့ၣ်လီၤဝဲဒၣ်ပှၤသဝီဖိခဲလၢာ်န့ၣ်လီၤ. မ့တမ့ၢ်ဘၣ်တခီန့ၣ်, ဟီၣ်ခိၣ်န့ၣ်တမ့ၢ်ထဲအကယုၢ်ဝဲဒၣ်နကျီၢ်ဘၣ်, ကယုၢ်ဃုာ်ဝဲဒၣ်နကစၢ်ဒီးနဖိမုၣ်နဖိခွါဒီးပှၤလၢအဘၣ်ထွဲနၤသ့ၣ်တဖၣ်န့ၣ် လၢာ်ကၠီန့ၣ်လီၤနီၤ. ဒီးပျဲတုၤစီၤပၤနၢ်ဟူဝဲဒၣ်ယထံဃီန့ၣ်မၤသးယါလီၤ. အ့ဟ့ ဖိၣ်ဃဲ နတၢ်အံၤမ့ၢ်နီၢ်ကီၢ်ယဲဧါ, နတၢ်အံၤဒီးဖုသ့ၣ်ခူဆၢမ့ၢ်တဲယဲဒီး, တပ့ၢ်ဘၣ် တပ့ၢ်ဘၣ်နီၤ. ဖဲန့ၣ်စီၤပၤန့ၣ်ကိးဖှိၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်ခဲလၢာ်ဒီးတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်လၢ ပျဲၢ်သ့ၣ်ဧၢ, စးထီၣ်တနံၤအံၤဒီးဆူညါ နသုနီၣ်ထီၣ်အံၤဝဲဒၣ်ကျီၢ်သ့ၣ်တဖၣ်အံၤဒီး လဲၤဟ့ၣ်လီၤက့ၤဝဲဒၣ်ပှၤသဝီဖိသ့ၣ်တဖၣ်န့ၣ်အီၤ, လဲၤဟ့ၣ်လီၤဝဲဒၣ်ပှၤသဝီဖိတဂၤလၢ်လၢ်လၢအကျီၢ်ပနၢ်မ့ၢ်တအိၣ်ဘၣ်န့ၣ် ဟ့ၣ်လီၤဝဲသ့ၣ်န့ၣ်လီၤနီၤ. ဒီးဖဲန့ၣ်အပျဲၢ်အဘီၣ်သ့ၣ်တဖၣ်န့ၣ် စ့ၢ်ကီးသးခုရၣ်နီၤ, နီၣ်ထီၣ်ဝဲဒၣ်ကျီၢ်သ့ၣ်တဖၣ်လၢတၢ်ချၢဒီး လဲၤဟ့ၣ်နီၤလီၤဝဲဒၣ်ကျီၢ်သ့ၣ်တဖၣ်အံၤဒီးပှၤသဝီဖိန့ၣ်လီၤနီၤ. ပျဲတုၤပှၤသဝီဖိသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်ကျီၢ်ဒီး က့ၤဖံးအီၣ်မၤအီၣ်စ့ၤ က့ၤမၤအီၣ်ဃုာ်နီၤ, အဝဲသ့ၣ်န့ၣ်ပှဲၤဝဲဒၣ်တၢ်သူၣ်ဖှံသးညီန့ၣ်လီၤနီၤ. ဝံၤဘျီန့ၣ် လဲၤစံးဘျုးစံးဖှိၣ်ဝဲဒၣ်ဖိၣ်ဃဲဒိၣ်မးလၢ ဖိၣ်ဃဲန့ၣ်မၤစၢၤယဝဲသ့ၣ်ဒီး လၢခံကတၢၢ် အဝဲသ့ၣ်ဒိးန့ၢ်ဘၣ်အံၤဝဲဒၣ်အကျီၢ်မ့ၢ်ဂ့ၤနီၤ, အတၢ်ဖိတၢ်လံၤလၢအဂုၤအဂၤသ့ၣ်တဖၣ်န့ၣ်မ့ၢ်ဂ့ၤဒီး ဟဲက့ၤမၤအီၣ်မၤအီဒၣ် ပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. ဒီးမ့မ့ၢ်လၢဖိၣ်ဃဲနီၢ်ကစၢ်ဒီးတဟးနီတစိၢ်ဘၣ်နီၤ, မ့မ့ၢ်တခီအိၣ်ဝဲဒၣ်လၢစီၤပၤအကပၤဒီး စီၤပၤမ့ၢ်လိၣ်ဘၣ်တၢ်တမံၤတမံၤဂ့ၤ, ဃ့ဝဲဒၣ်တၢ်ဟ့ၣ်ကူၣ်လၢဖိၣ်ဃဲအအိၣ်ဒီးဖိၣ်ဃဲန့ၣ်ကမၤစၢၤအီၤထီဘိန့ၣ်လီၤနီၤ. ဒီးပျဲတုၤတနံၣ်ပူၤကွံာ်ဝဲဒၣ်အလီၢ်ခံ ခီဖျိလၢဖိၣ်ဃဲန့ၣ်အိၣ်ဝဲဒၣ် ဒီးစီၤပၤဒီးမၤတၢ်ဒီးစီၤပၤ ပှဲၤထီၣ်ဝဲဒၣ်တနံၣ်အဃိန့ၣ် ဒ်စီၤပၤအၢၣ်လီၤဝဲဒၣ်အသိးန့ၣ်နီၤ, စီၤပၤန့ၣ်ကဘၣ်မၤထွဲဝဲဒၣ်န့ၣ်လီၤ. အဃိန့ၣ်စီၤပၤန့ၣ်ဟ့ၣ်ဖျီဝဲဒၣ်ဖိၣ်ဃဲဒီးဖိမုၣ်ဒီး ဟ့ၣ်လီၤဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်ဒီး ပူတယုၢ်ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤနီၤ. ကနၣ်မ့ၢ်မုာ်သးပ့ၤနီၣ်ဟ့ၣ်ဂံၢ်ဘါယၤတဂၤတlike တဂၤတshare တဂၤတcommentဘၣ်ဆိနီၤ. တၢ်ဘျုး.